လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤ တၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်နီၤ, တၢ်တဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့လၢယ bank ပူၤန့ၣ် 115,000 ပီၢ်နီၤ, 115,000 ပီၢ်န့ၣ်ဒီး ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢ T Jack တဲဝဲဒၣ်နီၤ, T Jack ဒီးပှၤဟံၣ်ဖိဃီဖိ အဝဲဒၣ်အိၣ်ဝဲဒၣ်လၢကီၢ်နီၣ်ဝ့နီၤ, အစ့ 115,000 ပီၢ်အံၤန့ၣ် အတိခိၣ်န့ၣ် အဝဲတိာ်ပာ်ဝဲဒၣ်ကမၤစၢၤဝဲနီၤ ဒိၣ်မုၢ်ပှၢ်နီၣ်ငဲၣ် ဘၣ်ဆၣ်နာ်က့ဒီး ခီဖျိလၢတၢ်ဖံးစၢၤမၤစၢၤဟဲလီၤဘၣ်ဂီၢ်လံနီၤ, လၢနီၣ်ငဲၣ်အဂီၢ်န့ၣ်ဒီး အဝဲဆီတလဲက့ၤဝဲဒၣ်နီၤ, မၤစၢၤက့ၤဝဲဒၣ်ပှၤလၢအဘၣ်ကီဘၣ်ခဲနီၤ, ပှၤနီၢ်ဖှီၣ်နီၢ်နး ပှၤမုၣ်ကမဲဖိဃဲ ပှၤလၢအလိၣ်ဘၣ်တၢ်အီၣ်တၢ်အီသ့ၣ်တဖၣ်န့ၣ်နီၤ လၢကီၢ်ကၠီၣ်တဲၣ်ပူၤန့ၣ်လီၤ. အဃိသတးဒီးန့ၣ်ဒီး အဝဲမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢအလိၣ်ဘၣ်တၢ်အီၣ်တၢ်အီန့ၣ်ဒီး 100,000 တီတီ, ဝံၤဘျီန့ၣ်ဒီး အစံာ်အိၣ်တ့ၢ်က့ၤဝဲဒၣ် 15,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် T Jack ဒီးအပှၤဟံၣ်ဖိဃီဖိနီၤ အိၣ်ဝဲဒၣ်လၢကီၢ်နီၣ်ဝ့ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးယဆိကမိၣ်သးလၢယကလဲၤဟ့ၣ်မၤစၢၤပှၤကညီလၢဂီၤအံၤလီၤ. တၢ်ဘျုးဒိၣ်မးလီၤနီၤ. ဝံၤဘျီန့ၣ် ပှၤလၢဆူမဲာ်ညါတဂၤ တၢ်တဂၤအံၤန့ၣ်ဒီး အဝဲဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 35,018 ဘးဒီး 37 စတၢၣ်နီၤ, 35,018 ဘးဒီး 37 စတၢၣ် ခီဖျိလၢအဝဲဆှၢဃီၤဝဲဒၣ်လၢ bank ပူၤန့ၣ်ဒီး စ့န့ၣ်ဟဲဝဲနုာ်ဝဲဒၣ်ခဲလၢာ်လီၤနီၤ. ဒီးပှၤလၢအမၤစၢၤတၢ်တဘျီညါအံၤန့ၣ် ကဲဝဲဒၣ်ယသကိးတဂၤနီၤ, ပတထံၣ်လီၤဘၣ်သးနီတဘျီဘၣ်, ဘၣ်ဆၣ်နာ်က့ဒီး ပကဲသကိးလၢ Facebook ပူၤဖးယံာ်လံနီၤ, ပကိးဝဲဒၣ်အမံၤလၢ Alec Karenson နီၤ, အဝဲအိၣ်ဝဲဒၣ်န့ၣ် လီၤဂာ်ဘၣ်ယၤလၢ Kentucky နီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်နီၣ်ငဲၣ်နီၤ န့ၣ် 25,000 ပီၢ်နီၤ, 25,000 ပီၢ်, အဃိသတးဒီးန့ၣ်ဒီး ဆိကမိၣ်သးလၢအဆၢကတီၢ်မ့ၢ်ဘၣ်မးနီၤ ယကလဲၤအိၣ်သကိးနီၣ်ငဲၣ်ဝံၤဘျီန့ၣ်ဒီး ပကလဲၤ ယကလဲၤပှ့ၤန့ၢ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 10,018 ဘးဒီး 37 စတၢၣ်န့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲအပူၤကွံာ်န့ၣ် မ့ၢ်စ့ၢ်ကီးဝဲဒၣ် Alec Karenson အ birthday စ့ၢ်ကီးနီၤ, အဃိသတးဒီးန့ၣ် ယဆိကမိၣ်သးလၢအဝဲအတၢ်မၤစၢၤတဘျီညါအံၤန့ၣ်ဒီး ကမၤစၢၤဝဲဒၣ်ခီဖျိလၢအဝဲတၢ်အိၣ်ဖျဲၣ်ဆၢက့ၤအမုၢ်နံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် Alec Karenson အိၣ်ဝဲဒၣ်လၢ Kentucky ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ်ဒီး ဆှၢဃီၤဝဲဒၣ်စ့တမ့ၢ်တဂၤဘၣ်နီၤ, ပှၤကညီအိၣ် သၢဂၤလွံၢ်ဂၤ, အဝဲဆှၢဃီၤဝဲဒၣ်စ့န့ၣ် 21,266 ဘးဒီး 34 စတၢၣ်, 34 စတၢၣ်ခါန့ၣ် ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 21,266 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ဒ်အံၤနီၤ, Hosanna ဒီးအပၢ်န့ၣ် မၤစၢၤဝဲဒၣ်သၢပီၢ်ဃိးဆံ, အဝဲအံၤန့ၣ် ကဲဝဲဒၣ်အမဲရကၤစ့နီၤ, သၢပီၢ်ဃိးဆံ, ဝံၤဘျီန့ၣ်ဒီး အဲၣ်ခုၣ်ဝါမိၢ် မၤစၢၤဝဲဒၣ်တပီၢ်နီၤ, ဒ့ၣ်ညါဖီမိၢ် မၤစၢၤဝဲဒၣ် 40, ဝံၤဘျီန့ၣ်ဒီး စီၤန့ၢ်ဘျုး မၤစၢၤဝဲဒၣ် 50 နီၤ, ဆူမဲာ်ညါတဂၤန့ၣ်ဒီး စီၤသူဒိၣ်မိၢ်နီၤ မၤစၢၤဝဲဒၣ် 30, ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးပှၤတီခိၣ်ရိၣ်မဲန့ၣ်ဒီး အမံၤဝဲဒၣ်လၢ Hosanna လီၤနီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤနီၤ, မၢမၤစၢၤဝဲဒၣ်သုးခိၣ်ရၤဘိနီၤ ဒီးအပှၤသ့ၣ်တဖၣ်လၢသုးက့တၢဟီၣ်ကဝီၤန့ၣ် မၤစၢၤဝဲဒၣ် 170,000 နီၤ, 170,000 ဝံၤဘျီန့ၣ်ဒီး အဝဲဒၣ်စ့လၢအိၣ်တ့ၢ်က့ၤသ့ၣ်တဖၣ်န့ၣ် အဝဲဒၣ်ဟ့ၣ်လီၤယၤ ဒီးပှၤထုးစ့လဲနီၤ ခဲလၢာ်န့ၣ် 42,666 ဘးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် Hosanna ဒီးအပၢ် အဲၣ်ခုၣ်ဝါမိၢ် ဝံၤဘျီန့ၣ် ဒ့ၣ်ညါဖီမိၢ် စီၤန့ၢ်ဘျုး စီၤသူဒိၣ်မိၢ် စီၤသူဒိၣ်စိ ဝံသးစူၤနီၤ, စီၤသူဒိၣ်စိ အိၣ်လၢ Saint Paul, Minnesota သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤန့ၣ်ဒီး တမ့ၢ်တဂၤဘၣ် ကဲကဒီးဝဲဒၣ်ဒီဒူၣ်နီၤ ပှၤတဒူၣ်အံၤန့ၣ်နီၤ ဆှၢဃီၤဝဲဒၣ်စ့ 25,000 တပီၢ် 35 ဘး ဒီးအစတၢ် 70 အစတၢ် 70 ခါဒုးတန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ်စ့ 25,000 တပီၢ် 35 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ နီၢ်ဆံးဖူန့ၣ် ခံပီၢ် လၢအမဲရကၤစ့နီၤ ခံပီၢ် ဝံၤဘျီန့ၣ်ဒီး စီၤဝါကၣ် 20 နီၤ စီၤထူကျၢၤပၢ် 50 ဖါဒံၣ်ပ့ၤတပီၢ် နီၤ စီၤတီလ့ 40 ဝံၤဘျီန့ၣ်ဒီး ကၠီပံၤအ့ သၢပီၢ် နီၤ ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ High Point တနီၤ ဒီးတနီၤန့ၣ် အိၣ်ဝဲဒၣ်လၢ Greensboro လၢ North Carolina ကီၢ်အမဲရကၤသ့ၣ်တဖၣ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်ပှၤလၢအတီခိၣ်ရိၣ်မဲဒုး ကၠီပံၤအ့လီၤ. အဝဲဒၣ်မၢလီၤဃာ်ယၤဒ်အံၤ မၤစၢၤဝဲဒၣ်ကီၢ်သူလ့ၤသုးမုၢ်ဒိၣ် တၢ်ချံတၢ်သၣ်ပှ့ၤ ဒီးစ့သ့ၣ်တဖၣ်အံၤန့ၣ် 22,000 မၢဟ့ၣ်လီၤဝဲဒၣ်လၢသုးခိၣ်နၢၤဒါအစုပူၤန့ၣ်လီၤ. 22,000 ဝံၤဘျီအစ့အိၣ်တ့ၢ်က့ၤဝဲဒၣ် သၢမၢတပီၢ် 35 ဘးန့ၣ်ဒီး အဝဲဒၣ်ဟ့ၣ်လီၤယၤ ဒီးပှၤထုးစ့လဲၤအဂီၢ် ဒီးလၢယတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် နီၢ်ဆံးဖူ စီၤဝါကၣ် ဝံၤဘျီန့ၣ်ဒီး စီၤထူကျၢၤပၢ် ဖါဒံၣ်ပ့ၤ စီၤတီလ့ ကၠီပံၤအ့ အိၣ်ဝဲဒၣ်လၢ High Point ဒီး Greensboro သ့ၣ်တဖၣ် North Carolina အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 1 မၢ လၢယပုၢ်အ bank account ပူၤ ဒီးပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ အနီၢ်ကီၢ်န့ၣ်ဒုးတပာ်ဖျါမံၤဘၣ် ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ်စ့သ့ၣ်တဖၣ်အံၤဆှၢဃီၤဝဲဒၣ် 1 မၢန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်စ့ 1 မၢအံၤန့ၣ် သးကဖံးစၢၤမၤစၢၤကွၢ်တၢ်လၢအဂၤသ့ၣ်တဖၣ်ဒီး သးကနၣ်ဘၣ်ဒီး အဝဲဒၣ်တလၢထီၣ်ပှဲၤထီၣ်ထဲန့ၣ်တဘၣ် အဃိသတးဒီးန့ၣ်ဒီး အဝဲဒၣ်ဟ့ၣ်က့ၤယၤ စ့ 1 မၢန့ၣ် လၢယတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်ခံဂၤ လၢအဝဲမၤတၢ်လၢ စမူးပြးကါ တပာ်ဖျါအမံၤဘၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤန့ၣ်ဒီး အဝဲဆှၢဃီၤစ့တဘျုးဘျီလံ တမ့ၢ်တဂၤဘၣ် အနီၢ်ကီၢ်န့ၣ် ကဲဝဲဒၣ်တဘျုးဂၤညါ ကဲဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်အိၣ်ဝဲဒၣ်လၢ Geelong လၢ Melbourne ကီၢ်အီစထြ့လယါန့ၣ်လီၤ. တၢ်တဝီညါအံၤဆှၢဃီၤဝဲဒၣ်စ့လၢယ bank account ပူၤန့ၣ် 530,520, 530,520 စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, တံမီၤကၠီၤန့ၣ်တပီၢ်, စါကၠီၤကၠီၤန့ၣ်သၢပီၢ်, တံဝါဘိၣ်န့ၣ် သၢပီၢ်, ဖီဘံယါန့ၣ် 50, ဒံၣ်ပ့မိန့ၣ် 50, အဲၣ်ကပီၤမိန့ၣ် 50, နီၢ်ဟ့ၣ်ဂ့ၤမိန့ၣ် တပီၢ် 50, အဲၣ်လီၤစီၤမိန့ၣ်တပီၢ်, တၢ်ပိာ်ဖိန့ၣ် 50, Augusta မိန့ၣ် 50, တပာ်ဖျါမံၤဘၣ်တဂၤ တပီၢ်, ဝံၤဘျီန့ၣ်ဒီး မုၢ်လဲကျဲၤမိန့ၣ် 30, ဝံၤဘျီန့ၣ် တပာ်ဖျါအမံၤဘၣ်တဂၤကဒီး 50, ဖါနိ 50, ဖိသဒါမိတပီၢ်, ဂ့ၤန့ၢ်ထူတပီၢ်, ဝံၤဘျီန့ၣ်ဒီး စမူၤအ့လးပၢ်န့ၣ် ဃုပီၢ် ဒီးပှၤတီခိၣ်ရိၣ်မဲ လၢတၢ်ဆှၢဃီၤကျိၣ်ဆှၢဃီၤစ့တဘျီညါအံၤန့ၣ်ဒီး မ့ၢ်ဝဲဒၣ် စမူၤအ့လးပၢ်လီၤ. အဝဲမ့ၢ်ပှၤလၢလီၤအဲၣ်လီၤကွံဒိၣ်မး, ပတထံၣ်လီၤသ့လီၤသးနီတခီဘၣ်, ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢအဝဲအတၢ်နာ်န့ၢ်ယၤ အဃိန့ၣ်ဒီး အဝဲဆှၢဃီၤစ့လၢယအိၣ်န့ၣ် အဘျီဒ်ယဆိကမိၣ်လၢယဒွးတဘၣ်လၢၤဘၣ်နီၤ, ဆှၢဃီၤစ့ထီဘိလီၤ. စမူၤအ့လးပၢ်အံၤနီၤ ဒီးပှၤလၢအမၤစၢၤတၢ်ဒ်သိးယတဲန့ၣ်လီၤ. အိၣ်ဝဲဒၣ်လၢ Geelong, Melbourne ကီၢ်အီစထြ့လယါန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤ, ဟ့ၣ်လီၤသုးခိၣ်နၢၤဒါ တၢ်ချံတၢ်သၣ်ပှ့ၤန့ၣ် 490,020, ဝံၤဘျီန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤစံၣ်တၢ်ဒုးလၢသုးက့ဃုန့ၣ် 25,000 ပီၢ်, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 2 မၢန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဒီပုၢ်ဒီဝဲၢ် လၢဆှၢဃီၤဝဲဒၣ်စ့ခီဖျိလၢစမူၤအ့လးပၢ်အစုပူၤ အိၣ်ဝဲဒၣ်လၢ Geelong, Melbourne ကီၢ်အီစထြ့လယါသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးအကတၢၢ်တဂၤ, အကတၢၢ်တဂၤအံၤန့ၣ်ဒီး အဝဲဃ့ယၤဖဲ account တၢ်တၢ်ဖိဒီး အဝဲဆှၢဃီၤဝဲဒၣ်စ့တပျၢ်ဃီလီၤ. အဆှၢစ့တခါန့ၣ် အတၢ်ဟဲတုၤဖးချ့ညါ, ယၤမးယကမၢကမၣ်ဒံး, ပှၤလၢကီၢ်ချၢဆှၢဃီၤစ့န့ၣ် အါတက့ၢ်လၢကီၢ်အမဲရကၤန့ၣ် ခံသီသၢသီ ကဘၣ်မ့ၢ်လၢ အဝဲဒၣ်လၢပဒိၣ်မၤတၢ်အနံၤနီၤ, တဘၣ်မ့ၢ်လၢ အဘုးတၢ်လိာ်သးဒီး Saturday ဒီး Sunday ဘၣ်. မ့မ့ၢ်ကဒ် နဘၣ်အိၣ်ခိးကဒါက့ၤလၢ အဝဲဒၣ် Monday လၢ Tuesday လၢန့ၣ်လီၤ. အဝဲဆှၢဃီၤစ့တပျၢ်ဃီဒီး တၢ်ဟဲတုၤတပျၢ်ဃီလီၤ. ဆှၢဃီၤဝဲဒၣ်စ့ 17,597 ဘး ဒီး 5 စတၢ်, ဆှၢဃီၤဝဲဒၣ်လၢယ bank account ပူၤ, ဒီးပှၤလၢအမၤစၢၤတၢ်န့ၣ်ဒီး တိခိၣ်တဂၤန့ၣ် ကိးဝဲဒၣ်မံၤလၢကျးအုၣ်ဖုန့ၣ် 2050, ခံဂၤတဂၤန့ၣ် ဖိဝ့စီၤန့ၣ် ခံပီ, သၢဂၤတဂၤ အကတၢၢ်တဂၤန့ၣ် နီၢ်ဝါမိၢ် မၤစၢၤဝဲဒၣ် 50, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်န့ၣ် တၢ်အီၣ်ပှ့ၤ, အခီပညီသုးခိၣ်အဲၣ်စ့ဝါဒီးအသိၣ်ဒူသ့ၣ်တဖၣ် ပှၤလၢအိၣ်လၢအဖီလာ်သ့ၣ်တဖၣ်န့ၣ် တၢ်အီၣ်တၢ်အီပှ့ၤန့ၣ် 15,000, 15,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 20,597 ဘးဒီး 5 စတၢ်န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကျးအုၣ်ဖု ဖိဝ့စီၤ နီၢ်ဝါမိၢ် အိၣ်ဝဲဒၣ်လၢ Utica, New York ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးခီဖျိလၢတၢ်ဖံးစၢၤမၤစၢၤဒ်အံၤန့ၣ်ဒီး အဝဲဒၣ် ပှၤလၢအကွၢ်ယတၢ်ကစီၣ်တနီၤ အဝဲဒၣ် ပှၤတဲလီၤတၢ်တဂၤ ယတယၢၤထီၣ်အမံၤဘၣ် အဝဲအဲၣ်ဒိးတဲဝဲဒၣ်လၢ ယအဲၣ်ဒိးဆံးတၢ် ယရ့ဒီးသုးခိၣ်နၢၤဒါ ယရ့ဒီးကီၢ်သူလ့ၤ army ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ်. အနီၢ်ကီၢ်န့ၣ်ဒီး ယတၢ်ဖံးတၢ်မၤန့ၣ် တမ့ၢ်ထဲလၢယလဲၤဟ့ၣ်လီၤထဲ ကီၢ်သူလ့ၤ army ဘၣ်. လၢကီၢ်သူ လၢကညီတၢ်ထူၣ်ဖျဲးသုးမုၢ်ဒိၣ်သနာ်က့ ယဟ့ၣ်တၢ်မၤစၢၤစ့ၢ်ကီး ဘၣ်ဆၣ်နာ်က့ဒီးလၢ KNLA တကပၤန့ၣ်ဒီး လၢကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် တဘျီဘျီ နလဲၤဟ့ၣ်လီၤတၢ်န့ၣ် နဒိတၢ်ဂီၤမူတဟ့ၣ်ဝဲဒၣ်အခွဲးဘၣ်. အဃိသတးဒီးန့ၣ် ခီဖျိလၢတဒိဘၣ်တၢ်ဂီၤမူဘၣ်န့ၣ်ဒီး တရၤလီၤဘၣ်ဘၣ်. အဃိသတးဒီးပှၤလၢအတဲယၤန့ၣ် ဆိကမိၣ်သးလၢ တသ့ၣ်ညါဝဲဒၣ်ဘၣ်. အဃိသတးဒီးန့ၣ်ဒီး ကတဲဝဲဒၣ်လီၤ. ယဲဒၣ်ယတပာ်ဒ့ၣ်ပာ်ကမၣ်တၢ်နီတမံၤဘၣ်. ဘၣ်မနုၤအဃိသတးလဲၣ်န့ၣ် ယဆၢထၢၣ်တၢ်အနံၣ်အလါပှဲၤအံၤ ယမၤစၢၤဘၣ်သုးက့တဘ့ၣ်ဘၣ်တဘ့ၣ် ဒီးတဖုဘၣ်တဖုန့ၣ်ဒီး ယဆိကမိၣ်သးလၢတၢ်ကီတၢ်ခဲတအိၣ်လၢယဂီၢ်ဘၣ်. ပှၤလၢအသ့ၣ်ညါယၤလီၤတံၢ်လီၤဆဲးသ့ၣ်တဖၣ်န့ၣ်ဒီး တတဲယၤတၢ်နီတမံၤဘၣ်. ဒီးတခါဒီးက့ၤနီၤ ပှၤလၢ ပလဲၤဟ့ၣ်လီၤတၢ်မၤစၢၤဒီးပဒိတၢ်ဂီၤမူန့ၣ် န့ၣ်အါဒၣ်တၢ်တက့ၢ် မ့ၢ်ဝဲဒၣ်သုးခိၣ်နၢၤဒါဒီးအပှၤသ့ၣ်တဖၣ်လီၤ. တၢ်တခါန့ၣ်ဒီး ဒီးတၢ်နဒိတၢ်ဂီၤမူအဲၣ်ဝဲဒၣ်ဒီး ခီဖျိလၢအဲၣ်ဝဲဒၣ်အဃိသတးဒီးပရၤလီၤ ယဟဲက့ၤရၤလီၤဘၣ်သ့လီၤ. လၢတအဲၣ်ဝဲဒၣ်ဘၣ်သ့ၣ်တဖၣ်ဒီးတၢ်မၤတဘၣ်က့ၤနီၤ တၢ်ပှၤတဟ့ၣ်ပှၤအခွဲးဘၣ်ဒီး အဃိသတးဒီးန့ၣ်ဒီး ဒိဝံၤန့ၣ်ဒီး တဒိဘၣ်ဘၣ်နီၤ တၢ်ခီဖျိလၢတဟ့ၣ်ဝဲဒၣ်ခွဲးဘၣ် အါဒၣ်တၢ်တက့ၢ်ဒီးဘၣ်တဲကျၢၤက့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လၢ ပှၤဒိတၢ်ဂီၤမူပှၤတအဲၣ်ဘၣ် အဃိသတးဒီးန့ၣ်ဒီး ဝဲဒၣ်ဘၣ်နၢ်ပၢၢ်လိာ်သးကကန့ၣ်မး. အဃိသတးဒီးန့ၣ် နီၢ်ကီၢ်န့ၣ်ဒုးယမၤစၢၤခဲလၢာ်လီၤ. ကွၢ်ဖဲပှၤလၢဆှၢအီၤစ့သ့ၣ်တဖၣ်န့ၣ် ကမၣ်လီၤဝဲဒၣ်လီၤ. ကဘၣ်လဲၤဟ့ၣ်လီၤမတၤတဂၤမတၤတဂၤ အဃိသတးဒီးန့ၣ်ဒီး ဒ်ပှၤနဲၣ်လီၤယၤအသိး ယလဲၤဟ့ၣ်မၤစၢၤဘၣ်န့ၣ်လီၤ. ကဲ ယကပာ်ဖှိၣ်ကဒါက့ၤ လၢနီၣ်ငဲၣ်အတၢ်မၤစၢၤတစဲးဖိ. နီၣ်ငဲၣ်အတၢ်မၤစၢၤဖဲအပူၤကွံာ်ဖဲမဟါတနံၤ ယပာ်ဖျါဒိးန့ၢ်ဘၣ်ဝဲဒၣ်စ့ 16,500 တနံၤညါအံၤကဒီးန့ၣ်ဒီး န့ၢ်အါထီၣ်ကဒီးဝဲဒၣ် 25,000 လၢယသကိးအဝဲဒၣ် Alex Karenson မၤစၢၤဝဲဒၣ် 25,000 န့ၣ်ဒီး စ့န့ၣ် န့ၢ်ဝဲဒၣ်ခဲလၢာ်န့ၣ် 170,000 လံ, 170,000 အိၣ်ဝဲဒၣ်လၢလံာ်ဒၢခံဖျၢၣ်အံၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်မၤစၢၤလၢနီၣ်ငဲၣ်, ယဆိကမိၣ်သးတဲလိာ်သးန့ၣ်ဒီး ယကလဲၤဟးအိၣ်သကိးနီၣ်ငဲၣ်တဂၤအံၤ, ကလဲၤပှ့ၤနီၣ်ဘုဘ့ၣ်ဘုသးန့ၣ် ကဘၣ်လၢအဝဲဒၣ် Saturday လၢအကတုၤအံၤမး, တနံၤညါအံၤန့ၣ်ဒီး မုၢ်ခံနံၤလီၤ, သၢ လွံၢ် ယဲၢ် ဃု အိၣ်တ့ၢ်ဒံးလွံၢ်သီန့ၣ်, ယတီၢ်ပာ်လၢယကလဲၤဟ့ၣ်အတၢ်မၤစၢၤန့ၣ်လီၤ. တနံၤညါအံၤစံးဘျုးစံးဖှိၣ်ဘၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်ဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.